နဂၤဒ် အီၣ်မ့ၤလီၤ ဟဲအီၣ်မ့ၤဒီးယၤတမူတကိးသ့ၣ်, နာ်က့ယအဲၣ်ဒိးဟဲတဲပျဲဒ်သုတခါမး, ဆိကမိၣ်ကွၢ်နီၤ, အဝဲခဲန့ၣ်ဘျီဒ် ဆိကမိၣ်က့ၤပပှၤကညီ ပှၤဆ့ကၤတခါ တစိၤ 34000, ယဆိကမိၣ်သး အိၣ်လၢယိၤကီၢ်ဒီး ပှ့ၤမုၢ်နံၤန့ၣ် မ့ၢ်လၢပှၤကျိၣ်အိၣ်စ့အိၣ်ဒၣ်န့ၣ်, အဝဲပဟဲအိၣ်နီၢ်ဆါလၢကီၢ်ချၢနီၢ်က့ ဆ့ကၤ 34000 လၢက့ယိၤန့ၣ် မ့မ့ၢ်တဲလၢက့ dollar အိၣ်လၢအပီၢ်ဘျဲၣ်ညါယဲနီၤ, အဝဲန့ၣ်ပှ့ၤတနံၤဘၣ်နီၤ, အဝဲန့ၣ် ယဲဒ်ဆ့ကၤ ယကဲပှၤကညီမး ယအဲၣ်ပှၤကညီနီၢ်က့ ဆ့ကၤကညီန့ၣ် အထီၣ်သီ ဒ်သိးအခ့စါ ဒ်သိးပှၤကိးဝဲဆ့ကၤလၢအထီၣ် ယကၤတမုာ် ယကၤမုာ်နီၤ ဆ့ကညီလၢခံလၢပျၢၤလၢ ဒ်သိးယမ့ၢ်ပှၤထါညါကျါန့ၣ် အဝဲဆ့ကၤကျါန့ၣ် ယကၤမုာ် ဒီးအဝဲကဲဒၣ် ဆ့ကၤတခါလၢ ယအဲၣ်အီၤဒီး ဘၣ်န့ၣ်ယသးဒီးယကၤမုာ် အဝဲန့ၣ်ယကၤဒီးဆ့ကၤန့ၣ် အပှ့ၤတဒိၣ်ဘၣ်. မ့မ့ၢ်တဲလၢခဲန့ၣ်န့ၣ် ဆိဆၢကတီၢ်န့ၣ် ပှၤတဲလၢ old school အဃိသတးန့ၣ်ဒီး အပှ့ၤကအိၣ်ဒၣ် 25 ဘးလီၤ dollar နီၤ, တဘ့ၣ် 25 ဘး တၢ်သ့ၣ်တဖၣ်န့ၣ်လီၤ. ယမၤလီၤတၢ်သ့ၣ်တဖၣ်န့ၣ် မ့ၢ်လၢပီၢ်ဘျဲၣ်လီၤဒီး ယပှ့ၤဒီးတနံၤဘၣ်. ယကွၢ်က့ၤဒီးပှၤကညီလၢအိၣ်လၢယိၤကီၢ်သ့ၣ်တဖၣ်န့ၣ်န့ၣ် ပှ့ၤက့ၤကၤ ပှ့ၤကူပှ့ၤကၤယၤကူကၤဒီး ဆိကမိၣ်သးဒီး တမ့ၢ်တၢ်ညီဘၣ်နီၤ. တၢ်လၢ 34000 လီၤလီၤလိၤ လဲၤတူၢ်နးတူၢ်ကျ့ၤသး ဒ်သိးလီၤနလဲၤ အိၣ်လၢယိၤကီၢ်လဲၤမၤလီၤနံၤသး ဘိၣ်ဘုခ့လံလၢဘၣ်ဒီး တလါမး တၢ်တနံၤဆ့ကၤတစိၤဘၣ် အဝဲန့ၣ်န့ၣ် ကဲလီၤက့ၤ ဒီးက့ၤဒ်သိးပလၢပဒိၣ်လၢညါန့ၣ် ဒ်သိးဆ့ ပတဲနံၤန့ၣ် အပှ့ၤဒိၣ်ကတၢၢ်နံၣ်အူခီၣ်ထံးမး နံၣ်အူခီၣ်ထံးန့ၣ် ပှၤလၢအပှ့ၤကူကွဲနံၤသ့ၣ်အိၣ်မ့ၢ်ဒၣ်ပှၤလၢအကျိၣ်အစ့အိၣ် ဘၣ်ဆၣ်န့ၣ်က့ တနီၤနီၤန့ၣ် အနီၢ်ကစၢ်ထါန့ၣ်ဘၣ်အဃိသတးန့ၣ် အဝဲကစၢ်ထါန့ၣ်မၤန့ၢ်ဝဲအဝဲန့ၣ် ကူဘၣ်ဝဲကယံၤမး မ့မ့ၢ်လၢလၢပှၤ ပတီၢ်မုၢ်ဖိ ထါမတၤဖိကလီဒီး မၤဝဲတတုၤဘၣ်တၢ်ဝဲန့ၣ် လၢကွၢ်ကနၣ်အံၤခဲဘျီဒုဒၣ် ထီၣ်သံ တစိၤန့ၣ် 35400 လီၤဒီး ပှၤ အဝဲန့ၣ်ဒီး ပှၤလၢအပှ့ၤနံၤသ့ၣ်တဖၣ်ဒီးပှ့ၤနံၤန့ၣ်, ပှၤလၢအပှ့ၤတနံၤဘၣ်သ့ၣ်တဖၣ်ဒီးပှ့ၤတနံၤဘၣ်. နာ်က့ တၢ်ဂၤတမံၤန့ၣ် ယအဲၣ်ဒိးတဲမးဒီး တဘျီဃီန့ၣ် ပဟဲအိၣ်လၢ ထံချၢကီၢ်ချၢဒီး ပှၤဆိကမိၣ်လၢပကျိၣ်စ့အိၣ်လီၤနီၤ. ဘၣ်ဆၣ်နာ်က့န့ၣ် တၢ်လၢယအဲၣ်ဒိးတဲတခါန့ၣ် ပမ့ၢ်ဘၣ်ကွၢ်က့ၤန့ၣ် ပပှၤကညီဖိလၢဟဲအိၣ်လၢထံချၢကီၢ်ချၢသ့ၣ်တဖၣ်နာ်က့န့ၣ် အဝဲသ့ၣ်န့ၣ်န့ၣ် ကဘၣ်မၤတၢ် တနီၤနီၤဒီးအဖိဝၤမၤတၢ် ဒီးအဝဲသ့ၣ်ဒီးအိၣ်လၢဟံၣ်လၢဃီဒီး ပကတဲ ဒ်ပမ့ၢ်ပှၤကညီတကလုာ်အဃိအသိးန့ၣ်ဒီး ပအဲၣ်ဒိး support လိာ်က့ၤသးဒ်သိး မၤစၢၤလိာ်က့ၤသးန့ၣ်မ့ၢ်နီၤ. ဒီးပမ့ၢ်ဘၣ်ကွၢ်က့ၤလၢ ပှၤတနီၤနီၤအဖိအဝၤလဲၤမၤတၢ်ဒီး အဝဲသ့ၣ်အိၣ်လၢဟံၣ်လၢဃီဒီးကမၤလိာ်ဝဲ တၢ်တဖိတဖိန့ၣ် နဆိကမိၣ်ဝဲ တၢ်တဖိတဖိန့ၣ် မ့ၢ်လၢ ပမ့ၢ်တဲလၢ ပှၤယိၤကီၢ်န့ၣ် အဝဲန့ၣ်န့ၣ် အဝဲသ့ၣ်အမၤမတၤလဲၣ်အိၣ်ဒၣ် နဆှၢလီၤနၤတၢ်ကူတၢ်ကၤပှ့ၤ တၢ်ခဲက့ဖိလဲမတၤ တၢ်ခဲက့န့ၣ် အဝဲသ့ၣ်ဘၣ်တူၢ်ဝဲတတူၢ်ဝဲဘၣ်နီၤ. ဒီးပှၤလၢအအိၣ်လၢကီၢ်ချၢသ့ၣ်တဖၣ်န့ၣ် တနီၤနီၤန့ၣ် အဖိအဝၤလဲၤမၤတၢ် ဒီးအဝဲသ့ၣ်အီၤဒီး ပကတဲယၤတနီၤန့ၣ် အဝဲန့ၣ် ပကတဲဒီးဟဲလၢအတၢ်လၢ်ယ့ၤ ဒီးတနီၤနီၤဒ်သိးဟဲလၢ အဝဲဒ်လဲၣ် အဲၣ်ဒိးမၤစၢၤအဖိဝၤယမး ကမၤလိာ်ဝဲတၢ်တဖိန့ၣ်ဒီး တဖိဒီးမ့မ့ၢ်ဂီၢ်လၢ အဝဲသ့ၣ်မၤလိာ်ဝဲတဖိန့ၣ်ဒီး ကဘၣ်တူၢ်ဝဲဒီး အဝဲ ဖိလဲမတၤခဲလၢာ်ခဲဆ့ တဘျီခီန့ၣ် အတၢ်မၢတဘၣ်ဂီၢ်ဘၣ်ဒွါဟဲဒီး လီၤမုၢ်လီၤမၢ်လၢကျဲမတၤ တၢ်သ့ၣ်တဖၣ်န့ၣ် အိၣ်မၤမၤလီၤယၤ ပှၤကီၢ်ချၢကွၢ်ဆၢၣ်မဲာ်ဘၣ်အါအါကတၢၢ်လီၤနီၤ. ဘၣ်တူၢ်လိာ်ဝဲအဖိလဲယ့ၤ ဘျီခံမံၤမးဒီး တဘျီခီမၤလိာ်တၢ်ဒီး တၢ်ဟဲဂ့ၤတဘၣ်လီၢ်ဘၣ်စးက့ၤဘၣ် ဒီးတဘျီခီန့ၣ် အတၢ်လီၤမုၢ်လီၤမၢ် တဘျီခီမ့ၢ်လီၤမုၢ်လီၤမၢ်လၢန့ၣ်ဘျီဒီး ပကတဲယၤလဲၣ် အဝဲန့ၣ်န့ၣ် ပှၤမၤတၢ်ဖိနီၣ်ဂံၢ် နတအီၣ်ဘၣ်က့ၤဘၣ်နီၤ. တနီၤနီၤဒီးဒွးလၢဖိဝၤမၤတၢ်ဒီးတဟဲနုာ် မ့ၢ်ဘၣ်ဂီၢ်နီၣ်ဂံၢ်ဒီး ဒ်သိးတသူဘၣ်ဝဲဘၣ်န့ၣ် အဃိမ့ၢ်မၤစၢၤ အကကဲကီးတၢ်ဘျုးတၢ်ဖှိၣ်လၢအဂီၢ်က့ၤ ဒီးကကဲစ့ၢ်ကီးလၢအဟံၣ်ဖိဃီဖိလၢဖိဝၤသ့ၣ်တဖၣ်လၢဖံးတၢ်မၤတၢ်သ့ၣ်တဖၣ်အဂီၢ်က့ၤ. တနီၤနီၤန့ၣ် ယဆိကမိၣ်သးအဝဲကသ့ၣ်ကဆိကမိၣ်ယါန့ၣ်ဒီး လၢအလီၢ်အကျဲသနၢၣ်န့ၣ်ဒီး အဝဲကတိၤ ကဂုာ်ကျဲးစၢးမၤ အိၣ်လၢဟံၣ်ဒီးကွၢ်ဖိဒီးအဲၣ်ဒိး မၤစၢၤအဖိဝၤလၢ မၤဝဲသ့အသနၢၣ်မး. နီၣ်ဂံၢ်ပကွၢ်က့ၤတၢ်အိၣ်သးခဲန့ၣ် ဘျီဆ့ကၤ တစိၤန့ၣ် 30000 ဘျဲၣ်နီၤ, 30000 ဘျဲၣ်လၢ က့ယိၤ 35400 လီၤန့ၣ် နဆိကမိၣ်သးန့ၣ် ကမၤလိာ်န့ၣ် အဝဲ အစိၤ 10 န့ၣ် လၢ 30000 ဘျဲၣ်မး, 30000 ဘျဲၣ်န့ၣ် ဘၣ်မၤဒီးဖိလဲမတၤတၢ်ခဲက့ ဒီးဖိလဲ နတၢ်မၤမတၤနဘၣ်တူၢ်လိာ်သး ဒီးတဘျီခီဒီးနတဟဲမုၢ်လီၤမူလီၤမၤနၤလၢကျဲန့ၣ် အဝဲန့ၣ် နဆိကမိၣ်သးလၢပှၤလၢအိၣ်လၢယိၤကီၢ်သ့ၣ်တဖၣ်လၢအဆှၢအမၤလိာ်တၢ်အဆှၢတၢ်သ့ၣ်တဖၣ်န့ၣ် နဆိကမိၣ် အတၢ်တဘၣ်ဒိ အဘၣ်ဒိဆါကတၢၢ်န့ၣ် ပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် အဝဲန့ၣ်ပထံၣ်ဘၣ်ပသမူသကိးသ့ၣ်မၤဝဲဒ်န့ၣ်ဒီး အတၢ်ဘၣ်ဒိဆါန့ၣ်အိၣ်ဒီဒူၣ်နီၤ. ဘၣ်ဆၣ်သနာ်က့ ခီဖျိလၢကဲပှၤကညီဒီး ပအဲၣ်ဒိး support လိာ်သးဒ်န့ၣ်ဒီး ပမၤစၢၤလိာ်သးဒ်န့ၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢအိၣ်လၢယိၤကီၢ်သ့ၣ်တဖၣ်န့ၣ်န့ၣ် တၢ်ဖံးတၢ်မၤဒီးတအိၣ်ယံၤဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ဖိတၢ်မၤ ပကတဲ ပကဲထီၣ် ပှၤကညီဖိန့ၣ် ပမၤတၢ်တခါတခါန့ၣ် ပအံၤတဲမ့ၢ်ပကြၢးဒီးတၢ်ဒိသူၣ်ဒိသးယ့ၣ်နီၤ. တပၤတပၤဒီးပကတဲ သုတဘၣ်ဒိဘၣ်ထံးလိာ်ပှၤသးတဂ့ၤအဂီၢ်. ဒီးပမ့ၢ်ကွၢ်က့ၤ ခဲန့ၣ်ဒီး ပှၤလၢအမၤလိာ်တၢ်လၢကီၢ်ချၢန့ၣ်ဒီး ကမၤလိာ်ဝဲဒီးကဆါဝဲဒီး မ့ၢ်တဖိန့ၣ် အခီၣ်လ့ကအိၣ်ဝဲတပီၢ်ခံပီၢ် ယဆိကမိၣ်သးကအိၣ်ဒၣ်ဒ်န့ၣ်လၢ တပီၢ်ခံပီၢ်န့ၣ် တၢ်မ့ၢ်လီၤမၢ်န့ၢ်အီၤတစိၤခံစိၤလီၤန့ၣ် အဝဲန့ၣ် နဆိကမိၣ်သး အတၢ်န့ၣ်န့ၣ် တဘၣ်ဂီၤလၢၤဘၣ်မ့ၢ်ဧါ. ဒီးတၢ်ကူတၢ်ကၤဘျီလၢသၢမၢဘျဲၣ် လၢ dollar လၢအပီၢ်ဘျဲၣ်လီၤဒီး တနီၤနီၤဒီးပှ့ၤဝဲမ့ၢ်တကဲလၢၤဘၣ်ဘျီဒီး ပှ့ၤကူပှ့ၤကၤမ့ၢ်တကဲ ပှ့ၤဝဲမ့ၢ်န့ၢ်ဘၣ်ဆၣ်သနာ်က့န့ၣ် ပှ့ၤဝဲမ့ၢ်တကဲလၢၤဘၣ်ဘျီန့ၣ် နဆိကမိၣ် နကဆိကမိၣ်သးဘၣ် အဝဲပှ့ၤဝဲတကဲဘၣ် လၢပှၤဆါတၢ်တဂၤန့ၣ် မ့ၢ်မၤဆံးလီၤဝဲဟီဒီး အဝဲသ့ၣ်အဖိလဲတၢ်ဘျီတၢ်လဲခဲလၢာ်ခဲဆ့န့ၣ် အဝဲန့ၣ်န့ၣ် အတၢ်တဘၣ်ဂီၤလၢၤယံၤဘၣ်မ့ၢ်ဧါ. အဃိသတးန့ၣ် ယဆိကမိၣ်သးလၢ တၢ်ခဲခဲဆ့န့ၣ် အဝဲန့ၣ်န့ၣ် မ့မ့ၢ်လၢပှၤလၢပကတဲဒီး မၤလၢ အအါဒ်သိးမၤလိာ်ဘျီဖိ 10 10 ဘျဲၣ်လၢနန့ၣ် မ့ၢ်ပတဲကအီၣ်ဘၣ်ဂီၢ်လၢ လွံၢ်ပီၢ်ယဲၢ်ပီၢ်လၢအမၢယၤ မ့မ့ၢ်လၢနမၤဒိးလီၤတဖိခံဖိ ဒီးနဆါဝံၤနဆှၢလီၤနမၤလိာ်လီၤ ယဆိကမိၣ်သး အတကဲထီၣ်တၢ်အဲၣ်အါအါဘၣ်နီၤ တကဲထီၣ်တမံၤလၢကန့ၢ်အါဂီၢ်ထဲန့ၣ်ဘၣ်နီၤ. အဃိသတးန့ၣ် ယအဲၣ်ဒိးလၢ ပကတဲပပှၤကညီဖိလၢ အိၣ်လၢယိၤကီၢ်သ့ၣ်တဖၣ်မ့ၢ်နီၤ အဝဲသ့ၣ်န့ၣ် တၢ်လၢပမၤအီၤတခါတခါန့ၣ်န့ၣ် ပကြၢးအိၣ်ဒီးတၢ်ဒိသူၣ်ဒိသးက့ၤ ဒီးယဆိကမိၣ်သးပပှၤကညီလၢထံချၢကီၢ်ချၢတနီၤနီၤက့န့ၣ် ထံချၢကီၢ်ချၢတနီၤက့ အဝဲသ့ၣ်နီၤက့န့ၣ် မၤကမၣ်ဒီး ပကအိၣ်ဒီးတၢ်တဂၤတဂၤဒီး ပကတဲယၤ ပက ဖးဖၠးမၤဘၣ်လၢဒ်သိးသုတဘၣ်ဒိဆါလိာ်အသးတဂ့ၤမ့ၢ်နီၤ. ပမ့ၢ်ကွၢ်လၢန့ၣ် ပှၤအိၣ်လၢကီၢ်ချၢန့ၣ်က့န့ၣ် ဘၣ်ဒိဆါအိၣ်ဒီဒူၣ် ဒီးပမ့ၢ်ကွၢ်က့ၤပှၤလၢအိၣ်လၢယိၤကီၢ်ဘၣ်က့ အဘၣ်ဒိဆါအိၣ်ဒီဒူၣ်နီၤ. ဘၣ်ဆၣ်သနာ်က့န့ၣ်ဒီး တနီၤနီၤန့ၣ် နီၢ်က့တမံၤလၢ ယတဲပှၤကညီကိးဂၤမး ဒ်သိးလၢအိၣ်လၢယိၤကီၢ်လၢဆါညီနုၢ်မၤညီနုၢ်ဒီး အခၢၣ်စမၢၣ်သ့ၣ်တဖၣ်အိၣ်လၢအအါအဂီၢ်သ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်တဘျီတခီၣ်ဒီးတၢ်ဘၣ်ဒိဆါ ဒီးတဘျီတခီၣ်န့ၣ်ဒီး ပကတဲယၤလဲၣ် ကၠီဝါလၢ အလီၢ်တအိၣ်ကျဲတအိၣ်ဒီး ကန့ၣ်အိၣ်ယံၤနၤ ပှၤကညီအံၤ ပမၤတဘၣ်ယံၤဘၣ်နီၤ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် မ့ၢ်ယဲမ့မ့ၢ်ဘၣ်ဃးလၢယၤဒ်တမံၤလၢ ယတဲလၢယကဲပှၤကညီနီၤ ပှၤကညီတၢ်ကူတၢ်ကၤန့ၣ် ယအိၣ်ဒီး နယပှ့ၤအါကတၢၢ် 20 ဘးလီၤယၤန့ၣ် 20 ဘး အဝဲအပတီၢ်ဝဲန့ၣ် တမ့ၢ်နီၤ အပတီၢ်ဝဲန့ၣ် ဆ့ကညီလီၤမ့ၢ်ဧါနီၤ ဆ့ကညီလီၤ. ဘၣ်န့ၣ်ခံမံၤဒီး မ့မ့ၢ်လၢတၢ်အီၣ်တၢ်အီန့ၣ် ယတအီၣ် ယမၤကြီဘၣ်. ဒ်သိး မ့မ့ၢ် ဒ်သိးလၢတၢ်ဃံတၢ်ဃး ဒ်သိးလၢ ဒ်သိး တၢ်အီၣ်တၢ်အီလၢအဂၤဒ်မး မ့ၢ်ဒ်သိးလၢ ညၣ်ညၣ်ဖးခးတၢ်ဘျီတၢ်ဃံတၢ်ဃးတၢ်သ့ၣ်တဖၣ်အံၤ တဘျီခီၣ်န့ၣ် နမၤလိာ်ပှၤကညီ နမၤလိာ်ဝဲဆူဒီဒူၣ်မ့ၢ်ဧါနီၤ. ဆူနီၢ်က့တမ့ၢ်လၢဆူလၢ အဝဲသ့ၣ်ဆှၢတၢ်ဘၣ်ဘၣ် ဆူလၢပှၤအိၣ်လၢကီၢ်ချၢဘၣ်. ပမ့ၢ်ဆိကမိၣ်က့ၤပှၤကအိၣ်လၢကီၢ်ချၢဘၣ်န့ၣ် အနးကလီၤယံၤလီၤ. အဝဲန့ၣ်ဘၣ်တူၢ်ပၠးဒီး ဖိလဲတၢ်လဲတၢ်မၢတၢ်လဲခဲလၢာ်ခဲဆ့ အတၢ်မ့ၢ်စူအီၤဒီးအတၢ်ဘၣ်ဒိအီၤ တၢ်မ့ၢ်မၠးဒီးအတၢ် အတၢ်မ့ၢ်မၠးဒီးပသးခုယီၤမး နာ်က့ယနၢ်ဟူအါလၢအတၢ်ဘၣ်ဒိအီၤလၢ အတၢ်စူမးနီၤ. အဃိသတးန့ၣ်ဒီး မ့မ့ၢ်လၢယိၤကီၢ်ရၤအိၣ်လၢနပှ့ၤဝံၤနဆှၢနီၤ ဖိလဲမတၤပှၤအါမးခးခဲလၢာ် ဒီးတနီၤနီၤဒီးတသ့ၣ်ညါလီၤအသးလၢပှၤကညီဒီး ကၠွတကူ မ့ၢ်သးအိၣ်လၢယိၤကီၢ်အံၤ မ့ၢ်က့ဟဲနုာ်လၢအကလးလၢအကလီၢ် တၢ်ကန့ၣ်အိၣ်က့နီၤ. အဃိသတးန့ၣ်ဒီး ပကဲပှၤကညီအံၤ အဂၤမံၤလီၤနီၤ. အဃိသတးန့ၣ် တၢ်ညါယအဲၣ်ဒိးတဲယၤန့ၣ်နီၤ. အဃိသတးန့ၣ် ဒီပုၢ်ဒီဝဲၢ် မၤတဲကမူကမူကမၤမူဒီးဝံသးစူၤနီၤ. နာ်က့န့ၣ် ယအဲၣ်ဒိးလၢတဂၤတဂၤန့ၣ် ပကဆိကမိၣ်ဒီး ပဲာ်ထံနီၤဖးက့ၤကီမးနီၤ. ပမ့ၢ်မၤပှ့ၤမ့ၢ်ဒိၣ်တလၢဘျီဒီး ဒီးဖိလဲမတၤတၢ်ဘူးတၢ်လဲ မ့ၢ်ဒိၣ်တလၢဘျီန့ၣ် ဆိကမိၣ်သးလၢ ပှၤလၢအိၣ်လၢထံချၢကီၢ်ချၢလၢအိၣ်လၢဟံၣ်လၢဃီဒီး မၤဂီၤ မၤစၢၤဂီၤဖိဝဲ တၢ်ပှၤဆိကမိၣ်သးတအီၣ်ဘၣ်လၢၤဘၣ် လၢကစူၢ်ယါ အဝဲန့ၣ်န့ၣ် ယဆိကမိၣ်ကန့ၣ်မးနီၤ. အဃိသတးန့ၣ် တၢ်နၤညါန့ၣ် အဲၣ်ဒိးတဲပျဲသုဒ်န့ၣ်လီၤနီၤ. အဝဲန့ၣ်ဒ် ပမ့ၢ်ကမၣ်ဒီး sorry လီၤနီၤ, ဝံသးစူၤလိာ်သးနီၤ, တၢ်ဘျုးလီၤနၤလၢအဂ့ၢ်အိၣ်ဆူၣ်အိၣ်ချ့ကိးဒံနီၤ, ဒီးယပှၤကလုာ်ပှၤကညီကိးဂၤ.